မ့ၢ်ဖးအီၤလၢ လံာ်နီၣ်ရူၢ်သး အဆၢဒိၣ် 1 ဒီး 10, လံာ်နီၣ်ရူၢ်သးအဆၢဒိၣ် 2 ဒီး 10, လံာ်နီၣ်ရူၢ်သးအဆၢဒိၣ် 3 အဆၢဖိ 9 တုၤလီၤလၢ 17 န့ၣ် ပကထံၣ်ဘၣ်ဖဲန့ၣ်စ့ၢ်ကီးလီၤ. လၢပတၢ်အိၣ်မူန့ၣ် အိၣ်ဒီးတၢ်ကီတၢ်ခဲသ့ၣ်တဖၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် ပကဖးကွၢ်တၢ်မၤအသးသ့ၣ်တဖၣ် နီၣ်ရူၢ်သးအဆၢဒိၣ် 1, ဒီးလၢပှၤစံၣ်ညီၣ်ကွီၢ်တဖၣ် စံၣ်ညီၣ်တၢ်အဖၢမုၢ်အမုၢ်နံၤတဖၣ်န့ၣ် တၢ်မၤအသးလၢ တၢ်သးဝံၤလီၤဒိအိၣ်ထီၣ်လၢကီၢ်အပူၤန့ၣ်လီၤ. ဒီးမတၤတဂၤလၢ ဘ့းသလ့ဃ့ၣ် ယူဒၤအပူၤ လဲၤတၢ်ဒ်သိးအကအိၣ်ဝဲဆိးဝဲလၢမိၤအးအကီၢ်ပူၤ, ဒီးအဝဲဒၣ် ဒီးအမါ ဒီးအဖိခွါခံဂၤ, ဒီးပှၤတဂၤန့ၣ်အမံၤမ့ၢ် စီၤအလံၤမ့လး စီၤအလံၤမ့လးလီၤ. ဒီးအမါအမံၤမ့ၢ် နီၢ်နၤအၤမံ, ဒီးအဖိခွါခံဂၤအမံၤမ့ၢ် စီၤမၤဃလိး ဒီးစီၤကံလယိးလီၤ. အဝဲသ့ၣ်တဖၣ်န့ၣ်မ့ၢ်ပှၤအ့ဖရသးဖိလၢ ဘ့းသလ့ဃ့ၣ် ယူဒၤလီၤ. ဒီးဟဲဝဲဆူမိၤအးအကီၢ်ပူၤ, ဒီးအိၣ်ဝဲဆိးဝဲဖဲန့ၣ်လီၤ. ဒီးနီၢ်နၤအၤမံအဝၤ စီၤအလံၤမ့လးသံဝဲ, ဒီးအဝဲဒၣ်အိၣ်လီၤတဲာ်ဒီးအဖိခွါခံဂၤလီၤ. ဒီးအဝဲသ့ၣ်ဟံးန့ၢ်အမါလၢမိၤအးမုၣ်, ဒီးအဝဲတဂၤအမံၤမ့ၢ် နီၢ်ဝရပၤ, ဒီးအဝဲတဂၤအမံၤမ့ၢ် နီၢ်ရူၤသးလီၤ. ဒီးအိၣ်ဝဲဖဲန့ၣ် 12 နံၣ်ဃၣ်ဃၣ်လီၤ. ဒီးစီၤမၤဃလိး ဒီးစီၤကံလယိး သံစ့ၢ်ကီးဝဲခံဂၤန့ၣ်လီၤ. ဒီးပိာ်မုၣ်တဂၤန့ၣ် အိၣ်လီၤတဲာ်လၢအဖိခွါခံဂၤ ဒီးအဝၤတဂၤအလီၢ်ခံန့ၣ်လီၤ. ဒီးဂဲၤဆၢထၢၣ်ဒီးဒဲတဖၣ် ဒ်သိးအကက့ၤကဒါက့ၤလၢမိၤအးအကီၢ်ပူၤလီၤ. အဂ့ၢ်ဒ်အံၤ, နၢ်ဟူဝဲလၢမိၤအးအကီၢ်ပူၤန့ၣ် လၢယွၤအိၣ်သကိးလံအပှၤဂီၢ်မုၢ် ဒီးဟ့ၣ်လီၤလံအီၤလၢကိၣ်လီၤ. ဒီးဟးထီၣ်ကွံာ်လၢအလီၢ်ဖဲအအိၣ်ဝဲ, ဒီးအဒဲခံဂၤအိၣ်ဒီးအီၤ, ဒီးလဲၤပိာ်ကျဲဒ်သိးအကက့ၤကဒါက့ၤဆူကီၢ်ယူဒၤလီၤ. ဒီးနီၢ်နၤအၤမံန့ၣ် စံးဘၣ်အဒဲခံဂၤ, လဲၤတၢ်, က့ၤကဒါက့ၤ, တဂၤဆူအမိၢ်အဟံၣ်, တဂၤဆူအမိၢ်အဟံၣ်တက့ၢ်. မ်ယွၤမၤသုဒီးတၢ်ဘျုးတၢ်ဖှိၣ်, ဒ်သုမၤပှၤအသံတ့ၢ်တဖၣ်ဒီးယၤအသိးန့ၣ်တက့ၢ်. မ်ယွၤဟ့ၣ်သုထံၣ်န့ၢ်တၢ်အိၣ်ဘှံးတဂၤလၢအဝၤအဟံၣ်ပူၤ, တဂၤလၢအဝၤဟံၣ်ပူၤန့ၣ်တက့ၢ်. ဒီးနၢမူအီၤ, ဒီးအဝဲသ့ၣ်ထုးထီၣ်အကလုၢ်, ဒီးဟီၣ်ဝဲလီၤ. ဒီးစံးဘၣ်အီၤ, ပကက့ၤဒီးနၤသပှၢ်ကတၢၢ် ဆူနပှၤတကလုာ်အအိၣ်န့ၣ်လီၤ. ဒီးနီၢ်နၤအၤမံစံးဝဲဒၣ်, က့ၤကဒါက့ၤ ယဖိမုၣ်သ့ၣ်ဧၢ, သုကလဲၤဒီးယၤဘၣ်မနုၤလဲၣ်. ဖိခွါတဖၣ်လၢယဒၢလီၢ်ပူၤလၢအကကဲထီၣ်သုဝၤတဖၣ်န့ၣ် အိၣ်ဒံးစ့ၢ်ကီးဧါ. က့ၤဒါက့ၤ ယဖိမုၣ်သ့ၣ်ဧၢ, အဂ့ၢ်ဒ်အံၤ, နဝၤန့ၣ် န့ၢ်ဝၤန့ၢ်ယသးပှၢ်ကဲၣ်ဆိးလီၤ. ယမ့ၢ်စံးယအိၣ်ဒီးတၢ်မုၢ်လၢ်, ယမ့ၢ်န့ၢ်ဝၤခဲမနၤ, ဒီးဆံးစၢ်ဖိခွါတဖၣ်ဒီး, သုကအိၣ်ခိးတုၤအဒိၣ်ထီၣ်စ့ၢ်ကီးဧါ. သုတန့ၢ်ဝၤဒီး သုကအိၣ်ကမဲလၢအဂီၢ်တုၤအဒိၣ်န့ၣ်စ့ၢ်ကီးဧါ. တမ့ၢ်ဘၣ်ယဖိမုၣ်သ့ၣ်ဧၢ, အဂ့ၢ်ဒ်အံၤ, ယဘၣ်တၢ်သးအုးလၢသုဂီၢ်နးနးကလဲာ်လီၤ. အဂ့ၢ်ဒ်အံၤ, ယွၤအစုယူာ်ထီၣ်အသးလၢယလိၤလီၤ. ဒီးအဝဲသ့ၣ်ထုးထီၣ်အကလုၢ်ဒီးဟီၣ်ဝဲကဒီးဝဲလီၤ. ဒီးနီၢ်အိၤရပၤနၢမူအမံၤပှၢ်ပိာ်မုၣ်လီၤ. မ့မ့ၢ်နီၢ်ရူၤသးတဂၤ စဲဘူးဒီးအီၤလီၤ. ဒီးအဝဲဒၣ်စံးဘၣ်အီၤ, ကွၢ်ကွၢ်, နခံနမုၣ်တဂၤ က့ၤက့ၤလံဆူအပှၤတကလုာ်ဒၣ်ဝဲ, ဒီးဆူအကစၢ်တဖၣ်အအိၣ်လံ. က့ၤပိာ် နခံန့ၣ်က့ၤပိာ်နခံန့ၣ်မုၣ်အခံတက့ၢ်. ဒီးနီၢ်ရူၤသးစံးဝဲဒၣ်, ဃ့ကညးယၤ, ဒ်သိးယကလဲၤသဒၣ်နၤ, ဒ်သိးယသုတပိာ်နခံတဂ့ၤန့ၣ်တဂ့ၤ. အဂ့ၢ်ဒ်အံၤ, ဖဲနလဲၤတၢ်ယကလဲၤယဲ, ဒီးဖဲနမံယကမံယဲ, နပှၤတကလုာ်န့ၣ် ကကဲထီၣ်ယပှၤတကလုာ်, ဒီးနကစၢ်န့ၣ် ကကဲထီၣ်ယကစၢ်လီၤ. ဖဲနသံယကသံယဲ, ဒီးယကဘၣ်တၢ်ခူၣ်လီၤကွံာ်ယၤဖဲန့ၣ်လီၤ. တၢ်လၢအတမ့ၢ်ဘၣ်တၢ်သံန့ၣ် မ့ၢ်မၤလီၤဖး, မ့ၢ်မၤလီၤမုၢ်လီၤဖးဒီးနၤဒီး, မ်ယွၤမၤယၤဒ်န့ၣ်ဒီးအါန့ၢ်အါန့ၢ်တက့ၢ်. အဝဲန့ၣ်နီၢ်ရူၤသးအဲၣ်ဘၣ်ဝဲဒၣ် အမံၤပှၢ်ပိာ်မုၣ်န့ၣ်လီၤ. ဒီးအဝဲဒၣ်ထံၣ်ဘၣ်ဝဲအသးအိၣ်နီၢ်နီၢ်လၢအကလဲၤတၢ်ဒီးအီၤ, ဒီးကတိၤတၢ်ဒီးအီၤန့ၣ် ဆိၣ်တ့ၢ်ဝဲလီၤ. ကတိၤတၢ်ဒီးအီၤဆိၣ်တ့ၢ်စံးတၢ်န့ၣ် ပှၤလၢအကပိာ်နခံတဂၤန့ၣ် နတဘၣ်လၢတဲတၢ်ဒီးအီၤနီတမံၤလၢၤဘၣ်. လၢတၢ်န့ၣ်အဃိဒီး အဝဲကပိာ်လီၤဝဲ ဒိးပိာ်အခံ ဒ်န့ၣ်အသိးမ့ၢ်နီၤ. ဒီးပှၤခံဂၤန့ၣ် လဲၤတၢ်ဆူဘ့းသလ့ဃ့ၣ်လီၤ. ဒီးတုၤအတုၤလၢဘ့းသလ့ဃ့ၣ်ဒီး တၢ်မၤအသးလၢဝ့ၢ်ဖိတၢထီၣ်တၢလီၤဝးတရံးအီၤဒီးဝ့ၢ်ညါလီၤ. ဒီးစံးဝဲဒၣ်, အဝဲအံၤမ့ၢ်နီၢ်အၤမံန့ၣ်, နီၢ်နၤအၤမံန့ၣ်စ့ၢ်ကီးဧါ. ပှၤထံၣ်အဝဲသ့ၣ်ဒီးပှၤသူၣ်ခုသးခု, ပှၤထံၣ်ဘၣ်မိၢ်တဂၤဟးက့ၤဒီးတၢ်သူၣ်ခုသးခုအိၣ်ဝဲ, ဒီးစံးဆၢအီၤ, ကွၢ်ယၤလၢနီၢ်နၤအၤမံတဂ့ၤ, ကွၢ်ယၤလၢနီၢ်မၤရၤတက့ၢ်. အနီၢ်ကစၢ်ဒၣ်ဝဲ မၤဝဲအမံၤ, မၢပှၤကိးလၢနီၢ်မၤရၤ. ဘၣ်မနုၤအဃိလဲၣ်. အဂ့ၢ်ဒ်အံၤ, တၢ်သ့တၢ်လၢာ်မၤယၤနးနးကလဲာ်လီၤ. တဲဒၣ်လၢတၢ်သ့တၢ်လၢာ်မၤအီၤ, ယလဲၤထီၣ်အိၣ်ပှဲၤဒီးယွၤဒုးဟဲက့ၤယၤအိၣ်ကလီလီၤ. အဝဲလဲၤထီၣ်ခါန့ၣ်အိၣ်ဒီးအဝၤဒီးအဖိ အဝဲန့ၣ်အိၣ်ပှဲၤဝဲ, ဒီးဟးက့ၤန့ၣ် ဟးက့ၤထဲတဂၤဧိၤ. သုကိးယၤလၢနီၢ်အနၤမံန့ၣ် မ့ၢ်အဘၣ်မနုၤလဲၣ်. ဒီးယွၤအုၣ်အသးထီဒါယၤ, ဒီးတၢ်သ့တၢ်လၢာ်မၤအၢယၤလီၤ. ဒီးနီၢ်နၤအၤမံက့ၤက့ၤ, ဒီးပှၤအမိၢ်ဖိအဒဲၣ်နီၢ်ရူၤသးအိၣ်ဒီးအီၤလၢအဟဲက့ၤလၢမိၢ်အၤကီၢ်ပူၤန့ၣ်လီၤ. ဒီးလၢတၢ်ကူးသီဘုမုၢ်ယီၤအကတီၢ်န့ၣ်, တုၤဝဲလၢဘ့းသလ့ဃ့ၣ်အပူၤန့ၣ်လီၤ. နီၢ်ရူၤသးစရူးခံ, ဒီးနီၢ်နၤအၤမံန့ၣ် အိၣ်ဒီးအဝၤအဘူးအတံၢ်, ပှၤအထူးအတီၤ, ပှၤအထူးအတီၤအါလၢစီၤအလံၤမ့လးအဟံၣ်ဖိအကျါ, ဒီးအမံၤမ့ၢ်စီၤဘိအၤလီၤ. ဒီးပှၤအမိၢ်ဖိနီၢ်ရူၤသးစံးဘၣ်နီၢ်နၤအၤမံ, ဒုးလဲၤယၤဆူစံာ်ပူၤ, ဒီးထၢထီၣ်ဘုအစဲးတဖၣ် လၢအလီၤတဲာ်ဖဲဒၣ်ပှၤအလီၢ်ခံတဂၤဂၤလၢ ယဘၣ်ဘျုးဘၣ်ဖှိၣ်လၢအမဲာ်န့ၣ်တက့ၢ်. ဒီးစံးဘၣ်အီၤ, လဲၤကၣ်န့ၣ် ယဖိမုၣ်ဧၢ. ဒီးလဲၤဝဲဒီးဟဲက့ၤနုာ်ဝဲ, ဒီးဒၢထီၣ်တၢ်လၢပှၤကူးဘု, ထၢထီၣ်တၢ်လၢပှၤကူးဘုအလီၢ်ခံဒီး တၢ်မၤအသးလၢအဘၣ်လၢစံာ်အလီၢ်, လၢအမ့ၢ်စီၤဘိအၤအတၢ်, လၢအမ့ၢ်လၢစီၤအလံၤမ့လးအပှၤဟံၣ်ဖိအကျါလီၤ. ဒီးကွၢ်ကွၢ်, စီၤဘိအၤဟဲဝဲလၢဘ့းသလ့ဃ့ၣ်ဒီးစံးဘၣ်ပှၤကူးဘုတဖၣ်န့ၣ်, မ်ယွၤအိၣ်ဒီးသုတက့ၢ်. ဒီးစံးဆၢဝဲဒၣ်, မ်ယွၤဆိၣ်ဂ့ၤနၤတက့ၢ်. ဒီးစီၤဘိအၤစံးလၢအခ့အပှၤတဂၤလၢအပာ်လၢပှၤကူးဘုအဖီခိၣ်, ဒီးအဝဲဒၣ်မ့ၢ်မတၤအဖိသၣ်ပိာ်မုၣ်လဲၣ်. ဒီးအခ့အပှၤလၢအအိၣ်လၢပှၤကူးဘုအဖီခိၣ်တဂၤန့ၣ်စံးဆၢတၢ်ဒီးစံးဝဲဒၣ်, မ့ၢ်ပှၤမိၢ်အၤဖိအဖိသၣ်ပိာ်မုၣ်လၢအဟဲဒီးနီၢ်နၤအၤမံလၢမိၢ်အၤအကီၢ်ပူၤန့ၣ်လီၤ. ဒီးအဝဲဒၣ်စံး, ဒုးထၢထီၣ်ယၤလၢတၢ်လီၤတဲာ်, ဒီးထၢဖှိၣ်တၢ်လၢပှၤကူးဘုဖိအလီၢ်ခံ, ဒီးလၢဘူးကဒိၣ်အကျါန့ၣ်တက့ၢ်. ဒီးဟဲဝဲဒီးမ့တမ့ၢ်ဘၣ်အအိၣ်ဝဲတစိၢ်ဖိလၢဟံၣ်ပူၤဘၣ်ဒီး, အိၣ်ဝဲလၢမုၢ်ဂီၤလံၤလံၤတုၤခဲကနံၣ်အံၤလီၤ. ဒီးစီၤဘိအးစံးဘၣ်နီၢ်ရူၤသး, နတနၢ်ဟူဘၣ်ဧါ, ယဖိမုၣ်ဧၢ, လဲၤထၢထီၣ်တၢ်လီၤတဲာ်လၢ စံးအဂၤအပူၤန့ၣ်တဂ့ၤ, ဒီးဟးထီၣ်စ့ၢ်ကီးဖဲအံၤတဂ့ၤ. ဒီးစဲဘူးဒီးယဖိသၣ်ပိာ်မုၣ်တဖၣ်ဖဲအံၤတက့ၢ်. မ်နမဲာ်အိၣ်လၢစံးလၢအဝဲသ့ၣ်ကိးဘုလၢအပူၤန့ၣ်, ဒီးလဲၤပိာ်အခံတက့ၢ်. ယမၤလိာ်လံပှၤဖိသၣ်ခွါတဖၣ်, ဒ်သိးအသုတထိးနၤတဂ့ၤန့ၣ်တမ့ၢ်ဘၣ်ဧါ. ဒီးတုၤတၢ်သူၣ်နသးလၢထံဒီး, လဲၤလီၤဆူသပၢၤတဖၣ်အအိၣ်, ဒီးအီတၢ်လၢဖိသၣ်ခွါတဖၣ်ဒၢတ့ၢ်န့ၣ်တက့ၢ်. ဒီးထူၣ်လီၤပှီၢ်အသး, ဒီးစူၢ်လီၤအခိၣ်ပၢၢ်လၢဟီၣ်ခိၣ်ဒီးစံးဘၣ်အီၤ, ယဘၣ်ဘျုးလၢနမဲာ်လၢနကပၤသ့ၣ်ညါနသးလၢယမ့ၢ်အဘၣ်မနုၤလဲၣ်. ဒီးယဲဒၣ်အံၤ ယမ့ၢ်ပှၤတခီဘီမုၢ်ဖိလီၤ. ဒီးစီၤဘိအးစံးဆၢအီၤ, ဒီးစံးဝဲဒၣ်, လၢနဝၤသံအလီၢ်ခံန့ၣ် တၢ်လၢနမၤနမံၤပှၢ်ပိာ်မုၣ်ခဲလၢာ်န့ၣ်, ဒီးလၢနလဲၤသဒၣ်နမိၢ်ဒီးနပၢ်, ဒီးကီၢ်တဘ့ၣ်လၢနအိၣ်ဖျဲၣ်လၢအပူၤ, ဒီးတုၤလၢပှၤတကလုာ်အကျါလၢ နတသ့ၣ်ညါဘၣ်လၢထံန့ၣ် ပှၤဒုး ထံန့ၣ်ပှၤဒုးနဲၣ်ယၤလီၤတံၢ်လီၤဆဲးလီၤ. စီၤဘိအးသ့ၣ်ညါဝဲဒၣ် နီၢ်ရူၤသးအဂ့ၢ်အကျိၤ စးထီၣ်လၢအဝဲထီၣ်ပှၢ်တုၤလီၤလၢအပိာ်အမံၤပှၢ်ခံန့ၣ်လီၤ. လီၤတံၢ်လီၤဆဲးတဲဝဲလီၤ. မ်ယွၤဟ့ၣ်ကၣ်နမၤတၢ်တက့ၢ်. ဒီးမ်နကန့ၢ်ဘၣ်တၢ်အဘူးအလဲလၢယွၤ, အံၣ်စရ့လးအကစၢ်လၢနဟဲအိၣ်သဒၢလၢအဒံးဆှံဖီလာ်န့ၣ်တက့ၢ်. တုၤနုၤတစုအဝဲဒၣ်စံး, မ်ယဘၣ်ဘျုးလၢနမဲာ်တက့ၢ်. ယကစၢ်ဧၢ, အဂ့ၢ်ဒ်အံၤ, နမၤမုာ်ထီၣ်က့ၤယၤ, ဒီးယတဒ်သိးဘၣ်ဒီးနကုၢ်ပိာ်မုၣ်တဖၣ်နာ်သက့ဒီး, နကတိၤတ့ၢ်ဒီးနကုၢ်ပိာ်မုၣ်မုာ်မုာ်ခုၣ်ခုၣ်လံလီၤ. ဒီးစီၤဘိအးစံးဘၣ်အီၤ, အီၣ်တၢ်အကတီၢ်န့ၣ် ဟဲဖဲအံၤ, ဒီးအီၣ်တၢ်လၢကိၣ်န့ၣ်, ဒီးဘျၢနတၢ်တမီလၢတၢ်စံးထံးအပူၤန့ၣ်တက့ၢ်. ဒီးပိာ်မုၣ်န့ၣ်ဆ့ၣ်နီၤလၢပှၤကိးဘုဖိအဃၢၤ, ဒီးအဝဲသ့ၣ်ယူၤဃီၤဘုဝဲၢ်အသးဆူအအိၣ်, ဒီးအဝဲဒၣ်အီၣ်ဝဲ, ဒီးဘျဲၣ်အီၣ်, ဒီးတၢ်အီၣ်ဘျဲၣ်ဝဲလီၤ. ဒီးတုၤအဂဲၤဆၢထၢၣ်ဒ်သိးအကထၢထီၣ်တၢ်လီၤတဲာ်ဒီး, စီၤဘိအးမၤလိာ်အပှၤဖိသၣ်ခွါတဖၣ်, ဒီးစံးဝဲဒၣ်, ပျဲအကထၢထီၣ်တၢ်လီၤတဲာ်လၢဘူးကဒိၣ်အကျါန့ၣ်ဒၣ်လဲာ်, ဒီးဒုၣ်ဒွဲၣ်အီၤတဂ့ၤ, ဒီးမၤပြံပြါဘုအစဲးတနီၤနီၤလၢအဂီၢ်, ဒီးပာ်လီၤတဲာ်ဒ်သိးအကထၢထီၣ်ဝဲ, ဒီးတြီအီၤတဂ့ၤ. ဒီးအဝဲဒၣ်ထၢထီၣ်တၢ်လီၤတဲာ်လၢစ့ပူၤတုၤမုၢ်ဟါ, ဒီးတီၤလီၤတၢ်လၢအထၢထီၣ်ဝဲ, တီၤလီၤတၢ်လၢအထၢထီၣ်ဝဲ, ဒီးအိၣ်ဝဲဘုမုၢ်ယီၤ တအ့ၣ်ဖးဃၣ်ဃၣ်လီၤ. ဒီးဟံးထီၣ်ဝဲ, ဒီးက့ၤက့ၤဝဲဆူဝ့ၢ်ပူၤ, ဒီးအမံၤပှၢ်ပိာ်မုၣ်န့ၣ်ထံၣ်ဘၣ်တၢ်လၢအထၢထီၣ်လီၤ. ဒီးတၢ်လၢအအီၣ်ဘျဲၣ်အီၣ်ဝဲအလီၢ်ခံန့ၣ် ဟဲစိာ်ဝဲ, ဒီးဟ့ၣ်အမံၤပှၢ်လၢတၢ်လၢအအီၣ်ဘျဲၣ်ဝဲန့ၣ်လီၤ. ဒီးအမံၤပှၢ်ပိာ်မုၣ်စံးဘၣ်အီၤ, နထၢထီၣ်ဘူးလီၤတဲာ်လၢမဆါတနံၤအံၤအံၤဖဲလဲၣ်ပူၤလဲၣ်, ဒီးနမၤတၢ်ဖဲလဲၣ်ပူၤလဲၣ်. ပှၤလၢအပာ်သ့ၣ်ညါအသးလၢနၤတဂၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ဒီးတုၤနဲၣ်အမံၤပှၢ်ပိာ်မုၣ်လၢ ပှၤလၢအမၤတၢ်မ့ၢ်မတၤမတၤဒီးစံးဝဲဒၣ်, ပှၤလၢယမၤတၢ်လၢမုၢ်မဆါတနံၤအံၤတဂၤ အမံၤမ့ၢ်စီၤဘိအးလီၤ. ဒီးနီၢ်နၤအမံၤစံးဘၣ်အဒဲး, ပှၤလၢအတလဲၤသဒၣ်အဘျုးအဖှိၣ်ဒီး ပှၤမူဝဲဒီးပှၤသံဝဲတဂၤန့ၣ် မ်အဘၣ်တၢ်ဆိၣ်ဂ့ၤလၢယွၤတက့ၢ်. ဒီးနီၢ်နၤအမံၤစံးဘၣ်အီၤ, ပှၤကညီတဂၤန့ၣ်မ့ၢ်ပဘူးပတံၢ်တဂၤ, ပှၤလၢအပှ့ၤက့ၤတၢ်လၢပဂီၢ်ကြၢးတဂၤလီၤ. ဒီးပှၤမိၢ်အဖိနီၢ်ရူၤသးစံးဝဲဒၣ်, အဝဲဒၣ်စံးဘၣ်စ့ၢ်ကီးယၤ, နဘၣ်အိၣ်ဘူးဒီးယပှၤဖ ဖိသၣ်ခွါတဖၣ် တုၤအကူးယဘုလၢာ်လီၤ. ဒီးနီၢ်အၤနၤမ့ၢ်စံးဘၣ်အဒဲနီၢ်ရူၤသး, ယဖိမုၣ်ဧၢ, ဂ့ၤလၢနလဲၤထီၣ်ဒီးအဖိသၣ်ပိာ်မုၣ်တဖၣ် လၢအသုတဘၣ်သကိးဒီးနၤလၢဆံးအဂၤတပူၤတဂ့ၤ. ဒီးစဲဘူးဝဲဒီးစီၤဘိအးအဖိသၣ်ပိာ်မုၣ်တဖၣ်ဒ်သိးအကထၢထီၣ်ဘုလီၤတဲာ် တုၤကိးဘုမုၢ်ယီၤအကတီၢ်လၢာ်ဝဲ, ဒီးတုၤဘုစူၣ်အကတီၢ်လၢာ်ဝဲလီၤ. ဒီးအိၣ်ဝဲဆိးဝဲဒီးအမံၤပှၢ်ပိာ်မုၣ်လီၤ. နီၢ်ရူၤသးအဆၢဒိၣ် 4 အဆၢဖိ 9 တုၤလၢ 17 န့ၣ် တဲဝဲဒ်လဲၣ်. ဒီးစီၤဘိအးစံးဘၣ်ပှၤသူၣ်က့သးပှၢ်, ဒီးပှၤဂီၢ်မုၢ်ခဲလၢာ်, သုမ့ၢ်ပှၤအုၣ်အသးလၢမုၢ်မဆါတနံၤအံၤ, လၢယပှ့ၤကယဲၢ်တၢ်လၢအမ့ၢ်စီၤအ့လံၤမ့လ့းအတၢ်, ဒီးကယဲၢ်တၢ်လၢအမ့ၢ်စီၤကံလယိၤဒီးစီၤမၤဃလိာ်အတၢ်ခဲလၢာ် လၢနီၢ်နၤအမံအစုပူၤလီၤ. ဒီးယပှ့ၤစ့ၢ်ကီးပှၤမိၢ်အးဖိစီၤမၤဃလိာ်အမါနီၢ်ရူၤသး, ဒ်သိးအကကဲထီၣ်ယမါလၢ ယကဒုးဂဲၤဆၢထၢၣ်ပှၤသံတဂၤအမံၤလၢအတၢ်န့ၢ်သါအဖီခိၣ်, ဒ်သိးပှၤသံတဂၤအမံၤ အသုတဘၣ်တၢ်ဒီတဲာ်ကွံာ်အီၤလၢအဒီပုၢ်ဝဲၢ် ဒီးအလီၢ်အပဲတြီန့ၣ်တဂ့ၤ. သုမ့ၢ်ပှၤအုၣ်အသးလၢမုၢ်မဆါတနံၤအံၤလီၤ. ဒီးပှၤဂီၢ်မုၢ်ဒီးပှၤသူၣ်က့သးပှၢ်လၢအအိၣ်ဝဲလၢပဲတြီန့ၣ်စံးဝဲဒၣ်, ပမ့ၢ်ပှၤအုၣ်အသးလီၤ. မ်ယွၤပာ်ပိာ်မုၣ်လၢအဟဲနုာ်လၢနဟံၣ်ပူၤတဂၤ, ဒ်နီၢ်ရၤဃ့လး ဒီးနီၢ်လ့အးခံဂၤလၢအမၤထီၣ်အံၣ်စရ့လးအဟံၣ်န့ၣ်တက့ၢ်. ဒီးမ်နမၤတၢ်ဂ့ၤလၢအ့ဖရၤသးအပူၤ, ဒီးနမ့ၢ်ဟူထီၣ်သါလီၤလၢဘ့းသလ့ဃ့ၣ်အပူၤန့ၣ်တက့ၢ်. ဒီးမ်နဟံၣ်မၤသးဒ်စီၤဖ့ရ့းအဟံၣ်အသိး, လၢနီၢ်တၤမးဆံးစၢ်န့ၣ်လၢစီၤယူဒၤအဂီၢ်, လၢတၢ်အချံအသၣ်လၢယွၤကဟ့ၣ်လီၤနၤလၢပိာ်မုၣ်အံၤတက့ၢ်. ဒီးစီၤဘိအးဟံးန့ၢ်နီၢ်ရူၤသး, ဒီးအဝဲဒၣ်ကဲထီၣ်အမါလီၤ. ဒီးလဲၤနုာ်ဝဲဆူအအိၣ်, ဒီးယွၤဒၢထီၣ်အီၤ, ဒီးယွၤဒုးဒၢထီၣ်အီၤဒီးအတၢ်ဆံးစၢ်န့ၣ်အဖိခွါလီၤ. ဒီးပိာ်မုၣ်တဖၣ်စံးဘၣ်နီၢ်နၤအမံ, မ်ယွၤဘၣ်တၢ်စံးထီၣ်ပတြၢၤနၤလၢ အတပာ်လီၤတဲာ်ဘၣ်နၤလၢ ပှၤပှ့ၤက့ၤတၢ်တအိၣ်ဘၣ်လၢမုၢ်မဆါတနံၤအံၤန့ၣ်တက့ၢ်. မ်အမ့ၢ်ဟူထီၣ်သါလီၤလၢအံၣ်စရ့လးအပူၤန့ၣ်တက့ၢ်. ဒီးကကဲထီၣ်တၢ်ဒုးမူဒံးနၤ, ဒီးတၢ်အံးက့ၤကွၢ်က့ၤနခိၣ်ဝါန့ၣ်လီၤ. အဂ့ၢ်ဒ်အံၤ, နဒဲၣ်လၢအအဲၣ်နၤ, ဒီးဂ့ၤန့ၢ်ဖိခွါနွံဂၤလၢနဂီၢ်တဂၤန့ၣ် ဆံးစၢ်န့ၢ်အီၤလီၤ. ဒီးနီၢ်အနၤမံ ဟံးန့ၢ်ဖိသၣ်န့ၣ်, ဒီးပာ်လၢအသးနါပှၢ်, ဒီးကဲထီၣ်ပှၤကွၢ်ဖိလၢအဂီၢ်လီၤ. ဒီးပိာ်မုၣ်လၢအဃၢၤတဖၣ်န့ၣ် ယံာ်ဝဲအမံၤ, ဒီးစံးဝဲဒၣ်, ဖိခွါတဂၤအိၣ်ဖျဲၣ်လံလၢနီၢ်နၤအမံအဂီၢ်လံ, ဒီးယံာ်ဝဲအမံၤလၢစီၤအိၤဘ့းလီၤ. အဝဲဒၣ်မ့ၢ်စီၤယံၤၡဲအပၢ်, စီၤဒၤဝံးအပၢ်လီၤ. ပမ့ၢ်ကွၢ်က့ၤနီၢ်ရူၤသး အဝဲအပုၢ်ဝဲၢ်အံၤန့ၣ် မ့ၢ်တၢ်လၢလီၤသူၣ်မံသးမုာ်ဒိၣ်မးလီၤ. စီၤဘိအးစ့ၢ်ကီးန့ၣ် မ့ၢ်တၢ်လၢပှၤလၢအဂ့ၤအဝါစ့ၢ်ကီးလီၤ. မ့ၢ်အအဲၣ်ဝဲဒၣ်လၢနီၢ်အနၤမံ အဒဲၣ်မုၣ်ဘၣ်ဆၣ်သနာ်က့ဒီး ဒ်သိးအကမၤဖျါထီၣ်ဝဲဒၣ်ပှၤသံတဂၤ အဝဲ ပကတဲတ့ၢ်မးလဲၣ်, နီၢ်အနၤမံန့ၣ် အဝၤတအိၣ်လၢၤဘၣ်, ပမ့ၢ်တဲအစၢၤသွဲၣ်လီၤမၢ်လၢာ်လံ. လၢတၢ်န့ၣ်အဃိ စီၤဘိအးန့ၣ် အဝဲဟံးန့ၢ်က့ၤဝဲဒၣ်, ပှ့ၤန့ၢ်က့ၤတၢ်ဖိတၢ်လံၤသ့ၣ်တဖၣ်, ဒီးမၤထီၣ်က့ၤဝဲဒၣ်ဟံၣ်တဖျၢၣ်အံၤ လၢပှၤသံတဂၤအမံၤကူ အမံၤကဟူသၣ်ဖျါထီၣ်အဂီၢ်န့ၣ်လီၤ. လၢတၢ်န့ၣ်အဃိတၢ်ဒီးန့ၣ် ပဆိကမိၣ်လီၤပသးလၢ ပဟံးပှၤမါမ့ၢ်ဂ့ၤ, ပဟံးပှၤမါန့ၣ် တမ့ၢ်လၢပဟံးအီၤလၢ ပကမၤထီၣ်ပဟံၣ် ဒီးပကဒုးကဲထီၣ်တၢ်မ့ၢ်ဘၣ်. တုၤမ့ၢ်ပဟံးပှၤမါဝဲလီၤန့ၣ် ပဘၣ်သ့ၣ်ညါလၢ အဝဲအံၤန့ၣ် ပှၤဟံၣ်ဖိဃီဖိတဒူၣ်န့ၣ် အကမူဒံးတၢ်, အမံၤကဟူသၣ်ဖျါဒံးတၢ်န့ၣ်လီၤ. ပကြၢးလၢဆိကမိၣ်ပဆ့ၣ်နီၤဖးလၢပတၢ်အိၣ်မူပူၤ, တၢ်လၢဝၤတဲတဂၤ မါတဲတဂၤ မ့ၢ်တၢ်လၢအရ့ဒိၣ်မးလီၤ. ဝၤတဲတဂၤ အမံၤအိၣ်သၣ်ဖျါန့ၣ် ဖျါဝဲဒၣ်စဲးစဲးလီၤ. ဖျါဝဲဆံးဆံးလီၤ. မ့ၢ်တၢ်န့ၣ်ပှၤလၢအမ့ၢ်ဟံးန့ၢ်ပှၤမါန့ၣ် ပှၤဝၤမ့ၢ်အိၣ်ဒ်န့ၣ် အဝဲန့ၣ်မ့ၢ်အုၣ်ကျါသံလီၤ. ကြၢးလၢပဆိကမိၣ် ပဆ့ၣ်နီၤဖးလၢပတၢ်အိၣ်မူပူၤ, တုၤမ့ၢ်ပမ့ၢ်ဟံးပှၤဖိပှၤမါန့ၣ် ပဘၣ်ကြၢးဆိကမိၣ် ပဝၤသံ မ့တမ့ၢ်ဘၣ်ဒီးပဝၤတအိၣ်လၢၤဘၣ်. ဒီးတၢ်ကီတၢ်ခဲသ့ၣ်တဖၣ်ကအိၣ်ထီၣ်လၢပကျါန့ၣ် တၢ်ဒုၣ်ဒွဲၣ်ဒီးတၢ်စံးအၢ တမံၤဂ့ၤတမံၤန့ၣ် ပကဘၣ်မၤတၢ်လၢအဂ့ၤကတၢၢ် လၢလံာ်စီဆှံပူၤတၢ်ပာ်ဖျါဝဲန့ၣ် မ့ၢ်တၢ်လၢတၢ်လၤကပီၤ ဒီးတၢ်ဆိၣ်ဂ့ၤဆိၣ်ဝါလီၤ. ပှၤကညီကြၢးဝဲဘၣ်ဝဲလၢယွၤအမဲာ်ညါ ဘၣ်ဆၣ်သနာ်က့ ကဘၣ်မၤဝဲတၢ်မ့ၢ်တၢ်တီလီၤ. လၢပုၢ်တယုၢ်အံၤအဖီခိၣ်ဒီး, မ်သုကနၣ်ဒီးပဲာ်ထံနီၤဖးအီၤသ့သ့ဘၣ်ဘၣ်, ဒ်သိးဒီးသုကမူထွဲမၤထွဲဒ်တၢ်ဘၣ်ယွၤအသး, ဒီးလဲၤဒ်သိးနီၢ်ရူၤသးလၢ အဝၤသံဘၣ်ဆၣ်သနာ်က့န့ၣ် အမံၤဖီအီၣ်တ့ၢ်ထဲတဂၤဧိၤဒီး အံးကွၢ်ထွဲဝဲဂ့ၤဂ့ၤဘၣ်ဘၣ်ဒီး, ဒ်စီၤဘိအးစံးဝဲအသိးလီၤ. ဒ်နမၤတၢ်အသိးန့ၣ် ယွၤကဟ့ၣ်ကၣ်က့ၤနၤလီၤ. လၢတၢ်န့ၣ်အဃိသတးဒီးန့ၣ် အဝဲဒိးန့ၢ်ဘၣ်က့ၤဝဲဒၣ် လၢ စီၤဘိအး လၢအတၢ်အိၣ်မူပူၤ ဒီးပမ့ၢ်တဲလၢစီၤဘိအးမၤထီၣ်မၤထီထီၣ်က့ၤ ဟံၣ်ဖိဃီဖိတဒူၣ်အံၤ လၢယွၤမ့ၢ်ယွၤလၤကပီၤန့ၣ်လီၤ. မ်ယွၤဆိၣ်ဂ့ၤသု ဒီးဆိၣ်ဂ့ၤက့ၤယွၤကလုၢ်ကထါလၢတၢ်ကွဲးအသးလၢနီၢ်ရူၤသးအပူၤန့ၣ်တက့ၢ်. တၢ်ဘျုး.